Okay, okay နီၤ, ဒီပုၢ်ဒီဝဲၢ် ပှၤနံၤညါဒီး ယကဟဲအီၣ်တၢ်ဆံၣ်နီၤ, ဆီကံၣ်ဒုသၣ်ဟဲ ဒီပုၢ်ဒီဝဲၢ်နံၤညါနီၤ, ပဟဲတဘျုးဂၤညါအံၤ, လၢပဟဲတၢ်ဂၤလွံၢ်ဂၤညါ ဒီပုၢ်ဒီဝဲၢ်နီၤ, ပကစးထီၣ်မၤလီၤနီၤ, ဒီးနီၤ ဒီပုၢ်ဒီဝဲၢ်နီၤ, ပကဟ့ၣ်န့ၢ်သုဆီကံၣ်ဒုသၣ်နီၤ. စးလခွါဟဲယဲအံၤ စးလခွါယိၣ်စီၤဖးန့ၣ်နီၤ, ကီးတၢ်ဆံၣ်လီၤ, အီၣ်တၢ်ဂၤလွံၢ်ဂၤ, အံၤ ဒီပုၢ်ဒီဝဲၢ်နီၤ ဝဲဆီခိကံၣ်ဒုသၣ်နီၤဝဲ, ပကမၤလီၤ. အံၤ ဒီပုၢ်ဒီဝဲၢ်ဝဲဒီး ပကတိၢ်ဖိဆီကံၣ်ဒုသၣ်လီၤ, နံၤညါ, ပကစးလီၤအံၤ, ပကစးမၤလီၤ ဒီပုၢ်ဒီဝဲၢ်ဝဲဒီး, မဲာ်လ့ တိၢ်ဖိလီၤနီၤ, အဆံၣ် အဆံၣ်ဝဲ, အကဘၣ်ဝံၣ်အဆီကံၣ်ဒုသၣ်နီၤဝဲ, ပမၤအံၤပစံလၢ အဝံၣ်မးတထံၣ် အဝံၣ်မး ဝံၣ်မးတထံၣ် အပှၤ, အလီၤတံၢ်လံ, အလီၤတံၢ် အလီၤတံၢ် အလီၤတံၢ်ဝဲ, အလီၤတံၢ်လံ, အလီၤတံၢ်လံ, ဖြးနီၤ ဖြးဝဲ, Okay ဝဲ, ယကမၤဝံၤနၤနီၤ ကဲဘၣ်, အီၣ်ပယါက့ၤကီးနီၤ. ပှၤ, နတၢ်က့ၤအ့ၣ်က့ၤသဘျုၣ်သဲးသၣ်န့ၣ်လီၤ, ကမၣ်တၢ်, ဘၣ်တၢ်ဆံၣ်လီၤဘျီယါနီၤ, သ့ပျၢ်လၢာ်ဒီး, တၢ်ဘၣ်အဲၣ်ဘၣ်ဘ့ၣ်နီၤ ဒီပုၢ်ဒီဝဲၢ်, ဘၣ်အဲၣ်ဝဲကနီၤ. အလီၤတံၢ်သနာ်, အီၤ, ထံဆါအံၤမး, ပၢ်နမၤမုၢ်တၢ်ခဲခဲသ့ၣ်, နအီၣ်မ့ၢ်န ကမၣ်ကၠီ, ကမၣ်ကၠီ, ဝဲနဟီၣ်မ့ၢ် ထးခိၣ်ထံထီလံနီၤဝဲ, လီၤတံၢ်လံဧါ, ဝံၣ်မး, ဝံၣ်မးနီၤ, အဆၢဆံၣ် ဧါ, ဆၢဆံၣ် ဆၢဆံၣ်နီၤ, ဆၢဆံၣ် ဆၢဝံၣ်မးလီၤ, ပျုၢ်, ပျုၢ်ဒ်, အဆၢဆံၣ်နီၤ, ဟါ, နကဘၣ်ဝံၣ်, နမါကလီၤ, အဝဲဒၣ်ကလီၤတီၢ်, ကလီၤတီၢ်နလဲၤဃဲၤ, ဆၢကံၣ်ဒုသၣ်ဒၣ်ဝဲ, ကၠီကွဲး, ကၠီတခွဲး, ဟဲကၠီတခွဲး, အစဲးဖိအံၤအီၤလၢအံၤအီၤလၢန့ၣ် တဲဝဲအီၤဒ်သိးလီၤ, ကၠီတခွဲးန့ၣ်, အိၣ်မုၢ်ဂီၤလၢန့ၣ်, မုၢ်ဂီၤ, လၢဟံၣ်, မုၢ်နၤယဃဲလၢအံၤ, ကွၢ်စးထံၣ် မၤမ့ၣ်အူ, မၤမ့ၣ်အူ, ယတနၤ, 20, နၤ 20 ဘျဲၣ်န့ၣ် ပဖီၣ်ညၣ်ကၠွဲဟဲတီဝဲဒၣ်, ဝဲတံၤဝဲတံၤတဲယၤ မၤလၢ, ပတၢ်ချံၣ်ဆၢမၤ တၢ်အိၣ်ထီၣ်ကဲလၢယၤတဲယၤ, အိၣ်သ့အိၣ်သ့, တၢ်လီၢ်နဝီကဘၣ် အရကံကံနီၤ, ပှၤဘၣ်ဒိးဆါလၢမဲာ်ဒီးဝဲ မဲာ်မ့ၢ်အိၣ်ဒုးဆံၣ်ဃါကဲဧါ, မဲာ်ဝဲကလဲၣ် နမဲာ်အိၣ်မဲာ်ပူၤ တၢ်မိၢ်သၣ်တပၣ်ဒံးဘၣ်နီၤ, အဆိကမိၣ်တပၣ်ဒံးဘၣ်, အလၢ, အတီၢ်လီၤလံ, Okay, ဒုးဝဲ, ဒုးဝဲ, ယန့ၣ် ယန့ၣ်, Okay, ဝါ ထံဆး, ထံဆး လီၤတံၢ်လံ လီၤတံၢ်လံ, ဆူၣ်လၢလဲၣ်, အဝဲဒုးအီၣ်ဝံၣ်အီၣ်ဆၢ ကးကး, အီၣ်ဝံၣ်အီၣ်ဆၢနီၤ, ဖးန့ၢ်နီၤ, တၢ်လီၢ်ဝဲတၢ်လီၢ်ထံဆး ဆံးလိာ်တၢ်မၤလိ, မၤဖိကံၣ်စံဖျိး, မၤဖိကံၣ်န့ၣ်စံဖျိး, ကဘၣ်ဝံၣ်နီၤ, ဝံၣ်ဝဲ, အတဝံၣ်လၢလီၤ, တၢ်ဆံၣ် ဒူဖိ ဝဲဒူဖိ, ဒူမးစံဖျိး, တဒူဘၣ်စံဖျိးဘၣ်. Okay, okay, အိၣ် အိၣ်, ကွၢ်ယၤအံၤ, ဆူဆဲးတိၢ်ဘိ, မူတိၢ်ကနၤ, အလီၤတံၢ်လံ, မၤနီတမံၤဘၣ်, ပြးနီၤ, ပြးဝဲ, ပြးထံအီၤလဲၣ် အံၤ, တၢ်န့ၣ်ဒူမ့ၢ်စံဖျိးဒံး မ့ၢ်တဒူအကျါလီၤမၢ်လဲၣ်, မ့ၢ်ဒူအကျါလီၤမၢ်လဲၣ်နီၤ, အိၣ်ဂ့ၤထီၣ်ဃ့ၢ်ဃိးလီၤ, Okay, okay, လီၤတံၢ်လံ, လီၤတံၢ်လံ, ကဲထီၣ်ပိာ်ဆၣ်လၢာ်လံ မ့မ့ၢ်, ပြးနီၤ, ပြးန့ၣ်မၤလီၤဝဲ, ဖးပြးနီၤသၣ်, ပြး, ပှၤ လွးလီၤလၢပျၢ်, လွးဘၣ်, တလီၢ်နီတမံၤဘၣ်, မၤလၢခးခိၣ်ယဲၢ်ဘျီလွးလၢ, တလီၢ်ဘၣ်တနၤ မၤအီၣ်ဘၣ်နီတမံၤဘၣ်, နဒိယဲၢ်, ယဒိနဂိၢ်ဘၣ်ကိၢ်ဘၣ်လၢ, နကကွၢ်စးဒ်ယၤနတၢ်ဂီၤန့ၣ်, ပကဖီလာ်ယတၢ်ဆိကမိၣ်လီၤ ဒီပုၢ်ဒီဝဲၢ်, တၢ်ပှၤစၢၤလၢကဲ ကဲဘၣ် ဆူကဲဘၣ်, ဆူဒဲး, လီၤ, ဖျါအံၤ, တၢ်အိၣ်ထံထီၣ်မး, လီၤတံၢ်လံ, အဲၣ်လီၤတဂ့ၤဘၣ် ဒီပုၢ်ဒီဝဲၢ်, ကွၢ်ဒီးမုၢ်ကမူၣ်လီၤန့ၣ်, ဆူဒံး, ပှၤဝဲကဘၣ်ဝံၣ်နၤဝဲ, လီၤတံၢ်လံတနၤ ဘၣ်ကိၢ်ဝါတနၤ အထံဆးလံတနၤ, ယတၢ်တဝံၣ်ဘၣ်တနၤ ယတပာ်နမံၤ ယတတဝံၣ်ဘၣ်ဆိကမိၣ် ယကမၤလၢနတၢ်လဲၣ်, နတၢ်တဝံၣ်အံၤမၤဒ်ဘၣ်န့ၣ် အလီၤတံၢ်လံ, ဘၣ်ကိၢ်ဘၣ်, ပှၤဝံၤလံဝံၤလံ ဒီပုၢ်ဒီဝဲၢ် ပညၣ်လံပကအီၣ်လီၤနီၤ ခိးကွၢ်နီၤ, OK OK နီၤ ဒီပုၢ်ဒီဝဲၢ် ပညၣ်လံပကစးထီၣ်လီၤ, ပကအီၣ်လီၤအံၤနီၤ, ပတိၢ်အီၣ်ဒုးဝံၤလံ ပကယါလီၤအံၤ ခိးကွၢ်နီၤ, မၤဝဲဖှဲးစံတၢ်ဆံၣ်န့ၣ် ဝဲဖှဲးစံယါလံ, လီၤတံၢ်လံ ဘၣ်ကိၢ်ဘၣ်, တံၢ်ဆါလီၤ, OK မး, OK လူပီၢ်, စဘၣ်ဒံးမးလူဖံ, OK လံအီၣ်လံနီၤ ဒီပုၢ်ဒီဝဲၢ်တၢ်ဆံၣ်, ဆီကံၣ်ဒုသၣ်နီၤဝဲ, အီၣ်လံ, တၢ်လီၤ, အတဝံၣ်အီၤ, အလီၤတံၢ် အလီၤတံၢ်, အလီၤတံၢ်လံတဲဝဲဒၣ်, ထံဆး, OK မး, OK, နံၤ, လူပူၤဆါအံၤ, ခဲဘၣ်, OK နတၢ်အ့ၣ်တဘျုးစဲးသၣ်န့ၣ်လီၤ, အတဲဒၣ်ဝဲဒၣ်လီၤ, ဒ်တန့ၢ်စလီၤ, ဝံၣ်ဒံးဝံၣ်လံနီၤ, အတဲဝဲလီၤတံၢ်ဒံး, လီၤတံၢ်လံ, ဝါ, ဖျါယါ, ဝါ, ဝံၣ်မး, ဝါ, ဝံၣ်မးတနၤ, လီၤတံၢ်လံဧါ, OK မး, OK လူပီၢ်, အလွဲၢ်မး, အလွဲၢ်လူပီၢ်, အလွဲၢ်မးဒၣ်န့ၣ်ဘိ, အလွဲၢ်, အလီၤ, အိ, စံယီၣ်, စံယီၣ်နီၤ, အဝဲပှၤနၢ်ကဖိလီၤ, အိ, OK, စံယီၣ်လံ, နံၤ, အိ, အလွဲၢ်, ပှၤနၢ်ကဖိ ပှၤနၢ်ကဖိ, အီၣ် အီၣ်လံ ဒီပုၢ်ဒီဝဲၢ်, လီၤတံၢ်လံ, ပှၤဝံၣ်ပှၢ်နီၤ, စံယီၣ်, ဘၣ်သးဟီၣ်ဒိၣ်ဒိၣ် ဘၣ်သးအီၣ်ဒိၣ်ဒိၣ်, နမ့ၢ်ထံၣ်ဘၣ်လီၤဟီဧါ, မ့ၢ်ထံၣ်ဘၣ်လီၤအိၣ်ဘၣ်, နပိာ်ခွါဒီး လူမ့ၢ်ဘၣ်, မ့ၢ်ဧါ, နဃိဧါ, ဘျီဟီ, ပၢ် လီၤတံၢ်လံ, အီၣ်ကးကး, အီၣ်ကးကး, အီၣ်ဒီးတူၢ်ဘှီ, အီၣ်ဒီးတူၢ်ဘှီဃ့ဘၣ်, ဘၣ်နီတမံၤဘၣ်. ဘၣ်ထွဲန့ၣ်ပျၢ်ကဲ, ဘၣ်ထွဲအီၣ်သနာ်, ပိာ်ခွါဒီး, ဝံၤဒိၣ်ဒိၣ်ဟဲဒိၣ်ဒိၣ်ဆံးဒိၣ်ဒိၣ်နီၤ ဒီပုၢ်ဒီဝဲၢ်နီၤ, ဝံၤမး, တၢ်အံၤဂ့ၤလၢသးပှၢ်လီၤ, အီၣ်တၢ်ဝံၣ်, မ့ၢ်ဘၣ်ညါဘီၣ်ဒုးစိ, နဘၣ်အီၣ်ဟီ, နတအီၣ်န့ၢ်ဘၣ်သနာ်, ပသးပှၢ်ဘၣ်အီၣ်ဝဲ, နဟူဧါ, သွံၣ်ဖီထံဖီနီၤ, နပျံၤတၢ်န့ၣ်မ့ၢ်ဘၣ် နဘၣ်စံၣ်ဖျိးလၢ လၢမီပက့ၢ်န့ၣ် ယတဲနၤဝဲနဟူဧါ, တဲလၢစံၣ်ဖျိး, တဲလၢပှၤဒူဖိ, ပှၤဒူဖိသ့ၣ်ညါလံ, မ့ၢ်ဧါ, ဘၣ်ဒူယဲၢ် ဘၣ်စးယဲၢ် ဘၣ်စံၣ်ယဲၢ်, မ့ၢ်ဧါ, ဆိကမိၣ်နစံၣ်ဖျိးအီၤဒီး, စံၣ်ဖျိးဘၣ်, ပှၤလီၤတံၢ်လံ, ဝါ, တဲ, ဆိကမိၣ်ပှၤဆါအီၣ်ယကပှဲၤထံၣ်, ယအီၣ်ဂံၢ်မး, ဝံၤနီၤ, ဝံၤမး, ကမ့ၢ်တၢ်လၢပျၢၤ, လၢယိၤကီၢ်တအိၣ်ဘၣ်နီၤ, အိၣ်ဘၣ်, တအိၣ်ဘၣ်, ကညီကီၢ်ဘၣ်. အိၣ်ချ့က့ၤလဲၣ်, ဆီကုၢ်ဒုၣ်သၣ်ဒူၣ်န့ၣ်, ဆီကုၢ်ဒုၣ်သၣ်န့ၣ် မ့ၢ်မ့ၢ်အအိၣ်အီဖျိး, အအိၣ်ခံမံၤညါတၢ်အံၤ, အတမ့ၢ်ဘၣ်တနၤ, အအိၣ်ခံမံၤန့ၣ်မ့ၢ်လံ, အဝဲ, အဝဲမၤ, တၢ်တပၤတအိၣ်ဘၣ်, အိၣ်ဘၣ်တၢ်ဒူၣ်, တအိၣ်ဘၣ်တနၤ, မ့ၢ်လၢထံဝါခၢၣ်န့ၣ်အိၣ်ဘၣ်, ထံဝါခၢၣ်ဖဲ, အိၣ်ဘၣ်ပှၤသူၣ်ဝဲတပၤတၢ်, ပှၤသူၣ်ဝဲဒၣ်, သူၣ်ဝဲလီၤ နကွၢ်အိၣ်တကိးကိးဧါ, ယထံၣ်ဘၣ်နဘျီတၢ်တခါအံၤ, ယဆိကမိၣ် မ့ၢ်ဒၣ်ဟီတၢ်န့ၣ်, မ့ၢ်ဝဲနကွၢ်မ့ၢ်အိၣ်တကိးကိးဧါ, အိၣ်ဒီဖျၢၣ်, ထံအိၣ်ဒီဖျၢၣ်ယဲ အဝဲအိၣ်တကိးဝဲတကိးဝဲယဲ, ပှၤဆါက့ၤဝဲဒၣ် ပှၤဆါန့ၣ်ဟီ, အဆံၣ်ဂ့ၤန့ၣ် သၣ်မီၤကျၢၤဆံၣ်ဒီး, အဆံၣ်ဂ့ၤဝဲ, အဆံၣ်န့ၣ် အဆံၣ်ဒီးဝံၣ်ကါအံၤ, တမ့ၢ်လၢက့ၤကးဘၣ် မၤလၢတၢ်လီထံၣ်, ယမၤ, တံၤမူန့ၣ် အိၣ်ဒီးဘဲ ဒ်သိးဘဲထံၣ်ဧါ, တမ့ၢ်ဘၣ်တနၤ ယကွၢ်အိၣ်တဘျုးစ့ၢ်န့ၣ်, အဝဲဒူၣ်န့ၣ်တမျိုးယဲ, အမံၤဝဲန့ၣ်, အမံၤဧါ, ယဝဲသူၣ်ဝဲလီၤအံၤ, တၢ်ပှၤသူၣ်ဝဲ, သူၣ်ဝဲဘၣ်, အကၢ်မဲာ်ဟဲလီၤ, မ့ၢ်ဘိလၢနၤ, အမံၤ, အမံၤဧါ, တၢ်အဆံၣ်, အကၢ်မဲာ်ဟဲလၢပှၢ်ကျါ, မ့ၢ်ယဲယဟးဘၣ်ထံၣ်လီၤ တၢ်ဒူၣ်, အိၣ်ဘၣ် ယိၤကီၢ်အိၣ်ဘၣ်, တအိၣ်ဘၣ်, အိၣ်ဘၣ်လၢ, အအိၣ်ယလဲၤဖဲ ဝဲတၢ်န့ၣ်, ဘၣ်လီၢ်လီၢ်ယထံၣ်န့ၣ်, တမျိုးယၤ, တၢ်ဘံၣ်တၢ်ဘံၣ်တၢ်က့ၤ, မ့ၢ်ဘၣ်, နလဲၤမၤန့ၣ် ပကွၢ်စး ယကွၢ်စးထံၣ်လံ, အဝဲလၢကညီကီၢ်, တမ့ၢ်ဘၣ်, အဝဲ, နလဲၤမၤစ့ၢ်ကီး ယကွၢ်စးဒီး အဝဲဒၣ်ပိာ်စၢ်ထံၣ်, တၢ်ယၤဃုထီၣ်ဒီး, အိၣ်ဘၣ်, တမ့ၢ်ကွၢ်စးထံၣ် ယကတိၤ ယကွၢ်သးလီၤ, တမ့ၢ်ဘၣ်ယထံၣ်, အိၣ်ယဲ, အဒီပုၢ်ဒီဝဲၢ်ဝံၣ်မး, အခိၣ်ဆူ, ဒီးကွၢ်စးထံၣ်အတၢ်, အထူၣ်ဒ်သိးစးလဲၣ်, အမုၢ်အမုၢ်, အမုၢ်လီၤ, အခိၣ်ဆူ ယကစးလၢ ဖုယိၤပၢ်ထံၣ်, ဖုယိၤ, တထံၣ်အီၤနီတဘျီတၢ်, မုၢ်န့ၣ်, တၢ်ဘၣ်ကိးဆီဖိကံၣ်ဒုၣ်သၣ်, ဆီဖိဒုၣ်သၣ်, တၢ်ဒူၣ်န့ၣ်, တဖဲးလၢအဒ့ဘၣ်လၢအဘံၣ်ကါ, အဆံၣ်ယဲၢ်, အအိၣ်ဒၣ်, အက့ၢ်ပူၤန့ၣ်အိၣ်ဒၣ်ဆံၣ်ယဲၢ်လံ, ယိၤကီၢ်န့ၣ်, ယိၤကီၢ်န့ၣ်ထံၣ်အိၣ်ကကြီဘၣ်, တထံၣ်ဘၣ်တနၤ ထံၣ်အီၤနီတဘျီတနၤ, အိၣ်လၢကညီကီၢ်, တၢ်လၢအိၣ်ဘၣ်, ဖဲ, အိၣ်လၢပယီၤကီၢ်န့ၣ်မ့ၢ်လံ မ့ၢ်အိၣ်လၢ, အထူၣ်မးန့ၣ် တကွၢ်နီတဘျီဘၣ်သ့ၣ်နၤ, မ့ၢ်လၢ, ဟးဃုယဟးဃုဘၣ်လၢဆီ, အအိၣ်ဒၣ်မုၢ်, အထီၣ်သ့ၣ်ဖးဒိၣ်ခံဂၤ, သူ, အဝဲအသူတန့ၢ်ဧါ, ပှၤသူန့ၢ်ဧါ, သူန့ၢ်ဘၣ်ဒီးနီၤ, သူန့ၢ်, သူန့ၢ်, လၢအချံဘၣ်ထံၣ်လဲၣ်, အချံ, အဝဲဒၣ်အိၣ်ဒီးကိးန့ၣ်, ချံဘီၣ်ဒီး, ချံဘီၣ်လၢပှၤ, ပှၤလံ, ပှၤချ့ဒီး, အပှၤလံ, ယတအီၣ်နီတဘျီတၢ် ယထံၣ်အီၤနီတဘျီတၢ်, ယထံၣ်အိၣ်ပယီၤကီၢ်စ့ၢ်ဒီး, ပှၤဒီပုၢ်ဒီဝဲၢ်ဝံၣ်မးန့ၣ်, ယထံၣ်ဘၣ်နီတဘျီတနၤ, ထံၣ်ဘၣ်နီတဘျီယၤန့ၣ်, အကိးဆီကုၢ်ဒုၣ်သၣ်မး, အဝံၣ်မး, ပှၤဘၣ်ကျါဆံၣ်လၢအဝံၣ်ယၤယဲနီၤ, ကုၢ်ဒုၣ်သၣ်, လဲၤလံ, နဒ့ကပၢၤပြိလံနီၤ, လီၤတံၢ်လံနၤ, ဖျိလဲၤကၠီလံ, ဆိကမိၣ်ကဆဲးလၢကီၢ်ချၢထံၣ်, ဆဲးန့ၢ်ယၤ, ဆဲးန့ၢ်ဝဲ, ဝံၣ်မးနီၤ, တၢ်ဖျၢၣ်နဒိတၢ်ဂီၤန့ၣ်ယဲနီၤ, တၢ်လၢသံဖျၢၣ်, ဒီးမုၢ်ထူလၢသံယၤဒိတၢ်ဂီၤ, တလးမုၢ်နီၢ်စ့ဝါအိၣ်ထံၣ်, တလးမုၢ်နီၢ်စ့ဝါဧၢ, တဲန့ၣ် တၢ်နထံၣ်အီၤတကဲ, နတၢ်အဲၣ်တီမုၣ်လၢညါ, နီၢ်စ့ဝါ နသ့ၣ်ညါမ့ၢ်ပအိၣ်လၢ, ပမဲာ်လးလၢညါ, တနူသးလၢယၤမး, နီၢ်စ့ဝါန့ၣ်, နီၢ်စ့ဝါ, နီၢ်စ့ဝါ, လၢညါ, နတၢ်အဲၣ်မုၣ်မ့ၢ်ယၤ, တၢ်အဲၣ်မုၣ်မ့ၢ်ဘၣ်သးအဲၣ်မး ယတအဲၣ်ဘၣ်ဟီ, မ့ၢ်ဘၣ်ယၤယအဲၣ်လီၤထး, တအဲၣ်ဘၣ် ဘၣ်သရၣ်မုၣ်ဟီဒီး အဝဲမၤလိ, ဒီးသရၣ်မုၣ်န့ၣ်ဒီး နအဲၣ်မုၣ်, နမ့ၢ်ဆိးက့ဆါဘှါဝဲကွၢ်နၤထံၣ်, ကွၢ်ယၤယၤဧိၤ, ကွၢ်နၤထံၣ်ဆါလီၤ, ကွၢ်နၤထံၣ်ဆါလီၤ, နဘၣ်သးအီၣ်မ့ၢ်တလဲၣ်, ပရၤလီၤ, ပတဲပရၤ, ပရၤမ့ၢ်တပာ်စတမူတဲဘၣ်, ပှၤက့ၤတဲဒၣ်မုၢ်မး, မၤတဂ့ၤ, ပှၤဒီပုၢ်ဒီဝဲၢ်ဝဲဒီး, အဝံၣ်မးဒီပုၢ်ဒီဝဲၢ်, အလီၤတံၢ်လံသနာ် ဘၣ်ကိၢ်နီတမံၤဘၣ်, လီၤ. ဝါ, ဆီကံဒုၣ်သၣ်, အတၢ်ဆံ အတၢ်ဆံ, ကညါဒံးဘၣ်ဝံၤလံ ဒီပုၢ်ဒီဝဲၢ်, အီလၢကၠီနီၤ ဒီပုၢ်ဒီဝဲၢ်နီၤ ဟံးန့ၢ်သုနီၤ, ပှၤ, ဝံၤဒိၣ်ဒိၣ်ဟဲဒိၣ်နီၤ ဒီပုၢ်ဒီဝဲၢ်နီၤ, ဟံးန့ၢ်သုဒ်အီလၢကၠီ, လၢအံၤဒီပုၢ်ဒီဝဲၢ်, ပအီၣ်လၢကၠီအံၤ ပအီၣ်ဒီး, ပဖှဲးစံလၢလၢအီၣ်မုၢ်ဂၤဖါတံၢ်နီၤ, အီၣ်လၢကၠီအံၤဝံၣ်မး ဒီပုၢ်ဒီဝဲၢ်, ပျီလံ. OK OK ဒီပုၢ်ဒီဝဲၢ် ဖဲညါဒုး ပအီၣ်ဝံၤလံဝဲဒုး, အီၣ်ဝံၣ်မး ဒီပုၢ်ဒီဝဲၢ်န့ၣ် လၢနံၤညါနီၤ, ဖဲအီၣ်ဘျုးဝဲညါ, OK ဒီပုၢ်ဒီဝဲၢ်နီၤ ပအီၣ်ဒုးဝံၤလံ ပဒိတၢ်မူကါဒုးမၤကတၢၢ်ဖဲလီၤ, ပှၤလၢဟ့ၣ်ဂံၢ်ဘါပှၤကွၢ်တၢ်မူသ့ၣ်တဖၣ်နီၤ တၢ်ဘျုးကိးဂၤဒဲးနီၤ, မ်ယွၤဆိၣ်ဂ့ၤသုမၤန့ၢ်အီၣ်ကဲပဒုၣ်ပဒါကိးဂၤဒဲး ဒီပုၢ်ဒီဝဲၢ်နီၤ, ပတိၢ်နီၣ်ဒီးသးလၢတၢ်မူလၢ်သီတကး ဒီပုၢ်ဒီဝဲၢ်, OK, တိၢ်နီၣ်သးလၢတၢ်မူလၢ်သီတကး.